ဟါဧၢ, ပုၢ်ဖိဝဲၢ်ဖိ တမူတကိးသ့ၣ်တဖၣ် ကိးဒံကိးဂၤနီၤ, တနံၤညါအံၤအိၣ်ဒီး တမ့ၢ်တၢ်ကစီၣ်ဘၣ် ဆိကမိၣ်ကမ့ၢ်တၢ်ကွဲးလီၤတခါအံၤနီၤ, ယဟံးန့ၢ်ဝဲဒၣ်လၢ sanook.com အကွဲးလီၤဝဲဒၣ်တၢ်ဂ့ၢ်တၢ်ကျိၤတခါအံၤန့ၣ် ဖဲ လါထီၣ် 17 သီ 4 2024, ဖဲတၢ်ဆၢကတီၢ် 12 နၣ်ရံၣ် 48 ပနံး, ဖဲမုၢ်ထူၣ်ဘူးထီၣ်လၢမုၢ်ဃုလီၤ 1 နၣ်ရံၣ်, အဝဲကွဲးဝဲဒၣ်ကကါအံၤ တဲဝဲဒၣ် တၢ်ပိာ်ခွါတဂၤဒီး ကလဲၤဃ့ကးအဲၣ်ဝဲ ဖါတံၢ်တဂၤအဖိမုၣ်ဒီး လဲၤကးအဲၣ်ဝဲဒၣ်တဘူၣ်ဒီး ပျံၤဝဲဒၣ်လၢအမံၤပှၢ်ကပှံထီၣ်က့ၤနၤ တဲဝဲဒၣ်, တၢ်ဃိတၢ်လၢခံဒီးမၤတဘၣ်ဘၣ်, ဒ်လဲၣ်ဒ်လဲၣ်ဒုး အဲၣ်ဘၣ်ပှၤဖိမုၣ်လံ, ဒီးအဃိသတးဒီးန့ၣ်ဒီး ကဘၣ်လဲၤကးဝဲဒၣ်လၢအပၢ်လီၤ. ဘၣ်ဆၣ်နာ်က့ဒီးအတၢ်န့ၣ် တၢ်ကစီၣ်အခိၣ်တီကွဲးဝဲဒၣ်လၢတဲဝဲ အဝဲလဲၤကၠီၤဝဲဒၣ် ကးခိတဘ့ၣ် ဒီးအဝဲဒုးကွၢ်ဝဲဒၣ် အမံၤပှၢ်, အမံၤပှၢ်သ့ၣ်န့ၣ်နီၤ, အမံၤပှၢ်ပိာ်ခွါန့ၣ်, ဝံၤဘျီန့ၣ်ဒီး အမံၤပှၢ်ပိာ်ခွါကွၢ်ဝဲတၢ်ဂီၤတဘ့ၣ်န့ၣ်တထံၣ်လီၤ. ဖျါလီၤခိၣ်မဲာ်ကလၤထံကီၢ်လီၤ. အဝဲန့ၣ် အကဲဝဲဒၣ် တၢ်ဂ့ၢ်တၢ်ကျိၤ အခိၣ်တီ ဒီးအဝဲကွဲးဝဲဒၣ်ဆူမဲာ်ညါ, တဲဝဲဒၣ်တၢ်ဂ့ၢ်တၢ်ကျိၤန့ၣ် ကဲထီၣ်သးလၢ Vietnam အကီၢ်, ဒီးတၢ်ကကွဲးတၢ်တထီဘၣ်, လၢကဲထီၣ်သးလၢ Vietnam အကီၢ်န့ၣ်ဒီး တဲဝဲဒၣ်ဖဲန့ၣ်ဒီးလၢ social media ပူၤန့ၣ် ပှၤ share ဃာ်ဝဲဒၣ် video clip အိၣ်တခါ တဲဝဲ လၢတၢ်ပိာ်ခွါတဂၤအံၤန့ၣ် အဝဲကလဲၤကးအဲၣ်ဝဲဒၣ် ဖါတံၢ်တဂၤ အဖိမုၣ်တဲဝဲ, ဘၣ်ဆၣ်နာ်က့ဒီးန့ၣ်ဒီး ပျံၤဝဲဒၣ်လၢ ဖါတံၢ်န့ၣ်တၢ်တဒုးလီၤဘၣ်အဃိသတး အဝဲလဲၤကၠီၤဝဲဒၣ်ကးခိတဘ့ၣ်လီၤ တဲဝဲဒၣ်ကန့ၣ်န့ၣ်, မၤတဘၣ်ဘၣ်, လဲၤဆ့ၣ်နီၤဝဲဒၣ်လၢပှၤ ပၢ်မဲာ်ညါန့ၣ်ဒီး ပှဲၤဒီးတၢ်ကနီၤကစၢ်လီၤ တဲဝဲ, ဒီး ဒ်သိးလၢယတဲလၢအဖုၣ်န့ၣ်လီၤ ယကမၤညီလၢအဖုၣ်လီၤ. တုၤမ့ၢ်လၢခံဘျီန့ၣ်ဒီး အဝဲဒၣ်ကွၢ်လိာ်သးမဲာ်ညါဃီညါဃီဒီး မၤတဘၣ်ဘၣ်, အဝဲထုးထီၣ်ဝဲဒၣ် ကးခိတဘ့ၣ်န့ၣ် ဒုးကွၢ်ဝဲဒၣ်ဖါတံၢ်တဂၤ, ဖါတံၢ်တဂၤကွၢ်ဃီၤဝဲဒၣ်ကးခိတဘ့ၣ်ဘျီဒီး တဲဒၣ် တဘၣ်နီတထံၣ်လၢၤဒီး ပဒုးလီၤလိၤဝဲဒၣ်သုဘၣ်န့ၣ်, တဲဝဲဒၣ် တၢ်ဒုးလီၤနၤ, မ့ၢ်အဲၣ်သးဖိမုၣ်ဒီးအဲၣ်, ပှၢ်ပှၤဘၣ်သးသ့ၣ်ညါတဝဲဒၣ် တဲဒၣ်ကးခိတဘ့ၣ်ပူၤန့ၣ် မ့ၢ်မတၤဒုးအိၣ်က့လဲၣ် လၢခံဘျီန့ၣ် သ့ၣ်ညါဘၣ်က့ၤ, အကးခိတဘ့ၣ်န့ၣ် တၢ်တမ့ၢ်ကးခိကဲတၢ်ဂီၤ, ဒုးကွၢ်ဝဲဒၣ် အဝဲအမံၤပှၢ်ပိာ်ခွါတၢ်ဂီၤတဘ့ၣ်, တၢ်ဂီၤတဘ့ၣ်န့ၣ် အဖိမုၣ်ဒၢထီၣ်အဂီၤဒီး အဖိမုၣ်ဒၢထီၣ်အဂီၤဘျီန့ၣ် အိၣ်ဒီး ultrasound အဂီၤကးနၤဒီး အဝဲဒၣ်ကွၢ်ဃီၤဝဲ မ့ၢ်တဒုးလီၤဘၣ်ကျိၤဝဲလဲၣ် တၢ်ပှၤမၤဒၢထီၣ်နဖိလံဒီး လၢခံလီၤဒီး ဘၣ်ဒုးလီၤဝဲဒၣ်န့ၣ် အဃိသတးန့ၣ်ဒီး ဒီးတၢ်အဝဲတဂၤတၢ်မ့ၢ်တဲလိၤလိၤ တၢ်ကဲပၢ်တဂၤအံၤနီၤ, ဖိဒၢထီၣ်လံဒုး ဒီးပိာ်ခွါဟဲကးအဲၣ်ယၤန့ၣ်ဒုး နမ့ၢ်နီၣ်က့ၤအီၤကဲထီၣ်ဘၣ် ခဲကီးဖိအပၢ်တအိၣ်ဘၣ်ဒံးဧါ, အလံၤအပၢ်တအိၣ်ဘၣ် ခဲကီးကကွၢ်ကးဝဲ ပဒုးလီၤဝဲဒၣ်ယၤန့ၣ်န့ၣ်, အဃိသတးဒီးန့ၣ်ဒီး ယဆိကမိၣ်သး အဝဲပပှၤကူဖိပှၤကညီဖိနီၤ ပှၤကညီခွါဖိသ့ၣ်တဖၣ် သုမ့ၢ်လဲၤကးအဲၣ်ပှၤပိာ်မုၣ်အပၢ်ကးအဲၣ်မ့ၢ်တဘူၣ်ဘၣ်ဒီး သုမၤကွၢ်ဒ်သိးဒီးပှၤတဂၤအံၤ, ယဆိကမိၣ်သးဒုးကလိညါတစဲးဖိ ကကန့ၣ်နီၤ. Okay, ထဲအံၤလီၤ တၢ်ဘျုး.